လၢမုၢ်တိၢ်တခါအံၤန့ၣ် ကဖီညၣ်အံၤ ညၣ်လီၤလံ ပုၢ်ဝဲၢ်လဲၣ်, ဒ့မုၣ်ညၣ်အုၣ်ထံဒဲးမရဲၣ်ညၣ်ကိၢ်လဲၣ်, အချီဃိအီထံတၢ်ခါဒီး, တၢ်ခါ, ကဒီးဝံၤဧါ, ကဒီးဝံၤ, တၢ်ခံ ပနမူထီၣ်ညါဒီး, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိ မုၢ်ဂၤဖးတံၢ်, ဒ့မုၣ်တကိးဖံဖုကိးဂၤဒဲးနီၤ, တၢ်တနံၤအံၤထံၣ်ဘၣ်တကိးလဲၣ် နဝဲကၠီၤပိၢ်ဒံးနီၤ ပုၢ်ဖိဝဲၢ်ဖိနီၤ, အီတနံၤန့ၣ် လဲၤဃုအီၣ်, လဲၤဃုအီၣ်, လဲၤဝဲအီၣ်နီၤ ပုၢ်ဖိဝဲၢ်နီၤ, လဲၤဝဲအီၣ် ထံဃၣ်လၢဃၣ်, လဲၤညၣ်ဖိပျံၤနီၤ ပုၢ်ဖိဝဲၢ်နီၤ, အီတနံၤနီၤ, ပှၤတ့ဝဲဒၣ်တချုးဒီး ပုၢ်ဖိဝဲၢ်ဖိ တ့အီၣ်ချုးတၢ်နံၤအီၤနီၤ, တ့အံၤ ကတ့အီၣ်, ကတ့အီၣ်ညၣ်, ညၣ်ဖိပျံၤနီၤ, လဲၤဝဲထံဃၣ်, ထံဃၣ်လၢဃၣ်နီၤ ပုၢ်ဖိဝဲၢ်နီၤ, ကတ့အီၣ်ကလဲၣ်အံၤနီၤ ဟံၣ်ဒူကွၢ်နီၤ ပုၢ်ဖိဝဲၢ်နီၤ, ဟံၣ်ဒူကွၢ်ညၣ်လဲၣ်, ပုၢ်ဖိဝဲၢ်နီၤလဲၣ်, တၢ်ကညၣ်နီၤ ပုၢ်ဖိဝဲၢ်နီၤ, ညၣ်ဖိပျံၤ, အံၤလဲၣ်, ထံဃၣ်လၢဃၣ်နီၤ ပုၢ်ဖိဝဲၢ်နီၤ, ကတ့အီၣ်ဝံၤဝံၤနီၤ ပုၢ်ဖိဝဲၢ်နီၤ, တ့အီၣ်လၢယဒ့မုၣ် ယမံၤပှၢ် ယမါအီၣ်ဝံၣ်နီၤ ပုၢ်ဖိဝဲၢ်နီၤ, အံၤ ယကစၢ်ကဲအိၣ်တစံးအီၤ, အခိးကွၢ်ဘၣ်တကိးလဲၣ်, အံၤနီၤ ပုၢ်ဖိဝဲၢ်နီၤ ကတိၢ်လၢမူတိၢ်နီၤ, ကတိၢ်လၢမူတိၢ်တခါအံၤန့ၣ် ကဖီညၣ်အံၤ, ညၣ်တခါအံၤ ကဖီလၢဟံးလ့နီၤ ပုၢ်ဖိဝဲၢ်နီၤ, ကဖီဟံးလ့, ကဖီလၢဝံၣ်ဝံၤနီၤ ပုၢ်ဖိဝဲၢ်နီၤ, ကဖီလၢဟဲဟဲဆၢဆၢ, ဆံးဆံး, ဝဲဖးန့ၣ်နီၤ ပုၢ်ဖိဝဲၢ်နီၤ ကယါလၢဖးန့ၣ်နီၤ, အံၤမူကသၣ်ဒဲး, မူကသၣ်တခါအံၤ ဘၣ်တ့ဝဲတၢ်ခံကဲနီၤ ပုၢ်ဖိဝဲၢ်နီၤ လၢတဲတၢ်ချၢမး, ပှၤတၢ်အီၣ်တခါအံၤ ပုၢ်ဖိဝဲၢ်နီၤ, ညၣ်တခါညၣ်သူမ့ၢ်ကျိနီၤ, အီတနံၤယလဲၤဃုအီၣ်န့ၣ်, ညၣ်သူမ့ၢ်ကျိ, ပှၤဘၣ်တ့အီၣ်တ့အီၣ်လၢဖးန့ၣ်နီၤ ပုၢ်ဖိဝဲၢ်နီၤ, တ့အီၣ်လၢယမံၤပှၢ်အီၣ်ဝံၣ်နီၤ ပုၢ်ဖိဝဲၢ်နီၤ, ယမံၤပှၢ်အီၣ်ဝံၣ်ဒီး ယမံၤပှၢ်က့ၤလၢကီၢ်ချၢဒီး နီၣ်ဘၣ်အမါစုလီၢ်လံနီၤ, အမါ, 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 မါနီၤ ပုၢ်ဖိဝဲၢ်ဖိနီၤ, တဲပှၤကညီတလီၤ ယပှၤဆူၣ်လၢမါ, ပုၢ်ဖိဝဲၢ်ဖိနီၤ, ဟဲဟဲဒီးမံၤပှၢ်အီၣ်ဘူးဝဲဘၣ်, အီၣ်ဘူးဝဲဒီးနီၢ်ဖးဒိၣ်အီၣ်တဘူၣ်အီၤဒီး ဟးလံလၢပတၢ်ခွါသ့ဘၣ်နီၤ, ပုၢ်ဖိနီၤ, လၢကတ့လီၤ အံသၣ်တက့ၢ်နီၤ ပုၢ်ဖိနီၤ, အံသၣ်တယီကမူၣ် တၢ်တဘျီ တ့အီၣ်တၢ်အီၣ်လၢဟံၣ်လီၢ်ခံတပၤနီၤ ပုၢ်ဖိနီၤ, အီၣ်လၢတၢ်ပူၤန့ၣ်ဝဲခဲဒံးဧါ ပုၢ်ဖိ, သ့ဒီးအံသၣ်, သ့ဒီးဆိကမိၣ်တက့ၢ်နီၤ ပုၢ်ဖိနီၤ, ပုၢ်ဖိ ကသ့တယီကမူၣ်ဟံၣ်ဒံးကွၢ်လဲၣ်, ဟံၣ်ဒံးကွၢ်လဲၣ်, အံၤနီၤ ပုၢ်ဖိနီၤ ကသ့တယီကမူၣ်တက့ၢ်နီၤ ပုၢ်ဖိနီၤ, တယီကမူၣ်ခါ ကစၢ်တ့လီၤနီၤ ပုၢ်ဖိနီၤ ကစၢ်တ့လီၤ, ကစၢ်သူၣ်လီၤ ကစၢ်တ့နီၤ, အံၤနီၤ ပုၢ်ဖိနီၤ, တိၢ်န့ၣ်နီၤ ပုၢ်ဖိနီၤ, ဝဲကယါဖးန့ၣ် ပုၢ်ဖိလဲၣ်, အံၤ မူဝဲဃ့တဂၤပျၢၤ ကျၢၤဒံးနီၤ ပုၢ်ဖိန့ၣ် ဟံၣ်ဒံးကွၢ်လဲၣ် ဟံၣ်ဒံးကွၢ်လဲၣ်, တိၢ်ဝဲကိးမးနီၤ ပုၢ်ဖိနီၤ, အံၤနီၤ ပုၢ်ဖိနီၤ ကသ့ၣ်ဘၣ်ဒီး ပသ့ၣ်သးဝီၢ်, ပသ့ၣ်သးဝီၢ်ခံဖျၢၣ်နီၤ ပသ့ၣ်သးဝီၢ်တခါအံၤ, တဲလီၤ သ့ၣ်လီၤနီၢ်မူတကဲးနီၤ ပုၢ်ဖိနီၤ, တၢ်ခါအံၤ ပသ့ၣ်သးဝီၢ်တခါအံၤ နသ့ၣ်လီၤအဝဲနီၢ်မူယဲၢ်ဆၢယနီၤ ပုၢ်ဖိနီၤ, အလဲၤယဘဲအဝဲ အယၤသၣ်ဝံၣ်လီၤကဲးနီၤ ပုၢ်ဖိနီၤ. ဟဲဒုးဘိးဒီး ဟဲကွၢ်ဘိးဒီး နီၤ ဖုဖိနီၤ သ့လီၤလံနီၤ ဖုဖိနီၤ. အံၤနီၤ ဖုဖိနီၤ, တိၢ်မံတိၢ်ဝံၤလံ, ကဖီလီၤနီၤ ဖုဖိနီၤ. အံၤနီၤ ယကဖီလီၤကသူအံၤ, ယကတဲအီၤမူတိၢ်အံၤနီၤ ဖုနီၤ မူတိၢ်ထံဟၣ်အံၤ, ယကမၤဘၣ်လဲၣ် အဝဲ တၢ်ဒိးချီနီၤ တၢ်ဒိးမနုၤလဲၣ် တၢ်ဒိးခၣ်နီၤ တၢ်ဒိးခၣ်, တၢ်ဒိးခၣ်ဒီးနီၤ ခၣ်ဒီးန့ၣ် ကချီအီၣ်ဃိလီၤထံနီၤ ဖုဖိနီၤ. လဲၣ် ကွၢ်လဲၣ်, ဘၣ်သ့ၣ်လီၤ ကသ့ၣ်လီၤသူနီၤ ဖုဖိနီၤ သ့ၣ်လီၤသူလံနီၤ. အံၤနီၤ ဖုဖိနီၤ သိလၣ်လီၤလံနီၤ သိလၣ်လီၤလံ ကသ့လီၤလီၤနီၤ. ယဟံးတကွၢ်ဘိဘိလဲၣ်. ယနၤနီၤ ဖုဖိနီၤ, အံၤ ကမၤနီၣ်မူတစဲးနီၤ ဖုဖိနီၤ, ဝဲၤနီၣ်မူတစဲး, ဝဲၤနီၣ်မူဝံၤမးကသ့လီၤ, ညၣ်နီၤ ဖုဖိနီၤ. အံၤနီၤ ဖုဖိနီၤ, ပှၤ မံဒ်နီၤ ယကလီၤညၣ်ကလီၤလံ, ညၣ်လီၤနီၤ ဖုဖိနီၤ, ညၣ်လီၤလံ ဖုဖိလဲၣ်, ဝၤထံဆါနီၤ ဖုဖိနီၤ ညၣ်လီၤလံနီၤ. ကတုၤလီၤထံတစဲးနီၤ ဖုဖိနီၤ. ကတုၤလီၤထံတစဲး. အံၤဒီးဖုဖိနီၤ, ပ့ၤဖုဖျီၣ်တလးကၠိၣ်နီၤ ဖုဖိနီၤ, ယကလဲၤဒဲးဘၣ်လဲၣ်လၢဖိဆံၣ်ဒီး, တၢ်တခါအံၤန့ၣ် ကသ့လၢလၢ ဖိဆံၣ်ဒီးနီၤ ဖုဖိနီၤ, ယဟဲဒုးကွၢ်လဲၣ်, ဖိဆံၣ်ဒီးလဲၣ်, အံၤနီၤ ဖုဖိနီၤ, ယအဝဲ ဖိဆံၣ်ဒီးနီၤ ဖုဖိနီၤ, ဖိဆံၣ်ဒီးလဲၣ်န့ၣ် ဒီးဒူၣ်မးနီၤ ဖုဖိနီၤ, အဒီးထီဂ့ၤမးနီၤ, ယကမၤအဒီးခဲအံၤ, က့ၤသ့လၢညၣ်နီၤ ဖုဖိနီၤ, ဆူမဲာ်လဲၤလဲၤ, ဖုဖိနီၤ ခံဒ့ဘၣ်လံနီၤ, ပှၤတၢ်အီၣ်လၢလၢဆၢဆၢနီၤ ထမဆၣ်လဲၣ်လဲၣ် ဖုဖိဖိ, အဝဲကသူလၢတကၠိၣ်မး ဖုဖိနီၤ ကသ့လီၤနီၤ. ဝဲ, ဖုဖိဖိ လၢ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  ယဒ့မုၣ်ဟဲလံနီၤ, လဲၤဒ့မုၣ်သၢဂၤနီၤ ဖုဖိနီၤ, လွံၢ်ဂၤတဂၤ, အတဂၤန့ၣ် အဝဲ ထီၣ်တဟးလီၤနီၤ ဖုဖိနီၤ, ယဒ့မုၣ်သၢဂၤန့ၣ် ဟဲအီၣ်မ့ၤဘၣ်တကိးလၢအကၠီနီၤ ဖုဖိနီၤလဲၣ်, တၢ်တဂၤအံၤ, နဖိဒိၣ်မုၣ်န့ၣ်, ဖိဒိၣ်မုၣ်အဲၣ်ဒိၣ်မး, ဖုဖိဖိနီၤ ယဒ့မုၣ်သၢဂၤလွံၢ်ဂၤနီၤ ဟဲအီၣ်ဘၣ်တကိးလၢမ့ၤဒီးအကၠီပိၢ်နီၤ ဖုဖိနီၤ, ပှၤဘၣ်ဟဲဒၣ်ဘိစၢၤဖးယံာ်တကဲးနီၤ ဖုဖိနီၤ, ကလဲၤအိၣ်တနံၤန့ၣ် လဲၤဃုအီၣ်ညၣ် လဲၤဃုအီၣ်ထံဃၣ် လဲၤဃုအီၣ်တၢ်ဒိးတၢ်လၣ်နီၤ ဖုဖိနီၤ, အိၣ်တနံၤန့ၣ် ပှၤတ့အီၣ်တၢ်ချၢဒီး တ့အီၣ်ချၢတၢ်နံၤယဲနီၤ ဖုဖိနီၤ, တ့အီၣ်တၢ်နံၤဟဲအီၣ်ဘၣ်တကိးနီၤ အီၣ်ဘၣ်တကိးအါဂၤယဲဝံၣ်မးနီၤ ဖုဖိနီၤ, အံၤ ကွၢ်ဘၣ်တကိးနီၤ ဖုဖိနီၤ, ပှၤကတ့အီၣ်တၢ်တဝံၣ်ဒီး တ့အီၣ်တၢ်တဝံၣ်ဒီး မ့ၢ်တ့စၢၤမၤစၢၤအီၣ်စၢၤနီၤ ဖုဖိနီၤ, မ့ၢ်ဧါဒ့မုၣ်. အံၤနီၤ ယကတဲအီၤဂ့ၤ ဒ့မုၣ်ညၣ်အုၣ်ထံဒဲးမရဲၣ်ညၣ်ကိၣ်လဲၣ်, လဲၤကွၢ်လဲၤကွၢ်, ညၣ်ထံကလၤအီၣ်လံလၢကဒၢလီၤညၣ်ကိၣ်လီၤ, ညၣ်ဂၤကလၤလၢမုၢ်ကီၢ်ဒီးဝၤလံ ယပှဲၤက့ၤ အဝဲညၣ်ဖိဃံမး, ယပှဲၤလီၤ ယချီကဒီးလၢသီသဝီ ကလၤလီၤကဒၢလီၤညၣ်ကိၣ်န့ၣ်, ကချီတၢ်ခးဒီးယံၤလီၤ. မုၢ်ကီၢ်န့ၣ် ယချီဝံၤတဝီဒံး ပှဲၤညၣ်ဃံယၤ, ညၣ်ကိၣ်မၤလၢအဘိဘၣ်ဒးဖိ, ယဒၢလီၤလံနီၤ, ဒၢလီၤလီၤကဒၢလီၤ ယသၣ်ဆိကမိၣ်မိၣ်ယသၣ်, ဒီးကယီၤနီတစဲး, ယကလဲၤမၤန့ၢ်ကယီၤပူၤဒ် ယံၤနီၤ ပုၢ်ဖိနီၤ သ့လီၤလံနီၤ သ့လီၤယသၣ်ဆိကမိၣ်, ဒီးတယီၤကမူၣ်တစဲးနီၤ ပုၢ်ဖိဖိနီၤ, မၤယသၣ်တစဲးဘၣ်လံနီၤ စရၣ်ဘၢၣ် နမၤယသၣ် ပှၤညၣ်အုၣ်ထံဟီလံ နမၤယသၣ် ဆိကမိၣ်, အဝဲယညၣ်အုၣ်ဃာ်ဝံၣ်မး တဘၣ်လိၣ်မၤလီၤယသၣ်လၢၤဘၣ်, မၤလီၤ, မၤဘီဒီးတယီၤစဲး ဒ့မုၢ်တၢ်ဒိးခါမၤဒ်လဲၣ်, တၢ်ခးဒီး နီၤ ကျဲၤကွၢ်တၢ်ခးဒီးဒ်, တၢ်ခးဒီးတခါလၢအိၣ်တနံၤလဲၤဒဲးအီၤမ့ၢ်ဧါ, အိၣ်တနံၤလဲၤဒဲးအီၤ ဘၣ်ဖျီဖီအံၤ ဝံၣ်မးအီၣ်ဃိအီၣ်ဆံဆၢဆၢဆၢခါဆၢ, ဖဲဘၣ်တကိးမံၤနီၤ. လၢယဒ့မုၣ်ဖီလၢဆ့ၣ်နီၤဘၣ်အံၤနီၤ ပှၤအကၠီထိဖိ, လၢအကၠီထိဖိဟဲဒီးဟဲတချၢဘၣ်, အသးဘၣ်ဒိနီၤ ပုၢ်ဧၢနီၤ အသးဘၣ်ဒိလီၤ ပုၢ်သၣ်ခွါခဲလၢာ်ယၤ တဲတဘၣ်ဘၣ်ဒီးပုၢ် အံၤနီၤ ပုၢ်ဖိဖိနီၤ လၢကသူလၢ်လီၤဖးယံာ်လံနီၤ ပှၤ, ဟးကွၢ်လၢထံလၢထံ ဟးကွၢ်ကသူမးတချၢဘၣ်, ကသူအူၣ်ဒံးဒံး, ဘၣ်အီၣ်လၢလၢအူၣ်ဝဲနီၤ ပုၢ်ဖိနီၤ, အလၢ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 , ပပပမွဲညါနီၤ ပုၢ်ဖိနီၤ လဲၤလဲၤလဲၤ ကွၢ်လဲၤ, ပှၤကသူဘၣ်ဖးန့ၣ်နီၤ ပုၢ်ဖိနီၤ, ဘၣ်သ့ၣ်တယီအါကဲတဲတဘၣ်နီၤ ပုၢ်ဖိနီၤ ညၣ်ဖိဂၤ ညၣ်ဖိပလဲၤဃုအီၣ်မူၣ်အီၤလၢက့ၤဖးထီဒ်ဧါ, ပှၤကနၣ်ဝဲ, အံၤနီၤ ပုၢ်ဖိဖိနီၤလၢ, ကသ့လီၤ, ဘ့ဆံၣ်ဒီးနီၤ ပုၢ်ဖိနီၤ, အဖိဆံၣ်ဒီးမး ကိးကမၣ်နီၤ ပုၢ်ဖိနီၤ အံၤလဲၣ်, ကသ့လီၤ သ့လီၤဒၢဒ့ကၢ်အံၤနီၤ ပုၢ်ဖိနီၤ, သ့လီၤဝံၤ, ဟံးဒုးတလးတကၠိၢ်လီၤ ပုၢ်ဖိနီၤ. ညၣ်ကလီၤဘျဲၣ်ဒီး ပုၢ်ဖိ. လၢနီၤ ဒီးပှၤကွၢ်လၢညၣ်ထံကလၤလံ ကဒၢလီၤမွဲသၣ်ကမူၣ်လီၤနီၤ. ညၣ်ကိၢ်မံလၢနီၤ အိၣ်ဒၣ်ကဒၢလီၤမွဲသၣ်ကမူၣ်လၢ, မွဲသၣ်ကစၢ်ဝဲၤအီၣ်က့လီၤ. အိ ညၣ်ကိၢ်ဝဲၤ. အံၤလၢဟ့ၣ်တကွၢ်ဒီပုၢ်ဝဲၢ်နီၤ ကွၢ်လဲၣ်, အံၤတၢ်ခးဒီးကလၤထီၣ်လံနီၤ, အကလၤထီၣ်လံ ဘီကီးအဃိအီထံလၢ, အံၤတၢ်ခးဒီး, တၢ်ခးဒီးလၢ, ကလၤထီၣ်လံ ကဒၢလီၤအံၤသၣ်ဆိကမိၣ်လီၤ ကီးအဃိအီထံနီၤ. အံၤလၢနီၤ ဒီပုၢ်ဝဲၢ်နီၤ ကွၢ်နီၤလၢအဝဲတၢ်ခးဒီးကလၤထီၣ်လံလၢ, တၢ်ခးဒီးကလၤ ကဒၢလီၤအံၤသၣ်ဆိကမိၣ်နီၤ, အဃိအီထံ ဝံၤလံ ပ့ၤမ့ၣ်အူလီၤနီၤ, အံၤ, အခိၣ်ဖဲအဝဲဟဲထီၣ်ဒ်သိးလၢအဘီၣ်ဒံးကဲ, အဃိအီဒီးထံန့ၣ်ဝံၤမး, အဃိစးဒံး ခါခါဆၢဆၢဝံၤမး, အံၤနီၤ ပုၢ်ဖိနီၤ လၢတကၠိလၢကစၢ်ကွၢ်ဒ် သ့လီၤဖိဆံၣ်ဒီးလံဝံၤလံနီၤ. ဝဲတဆၣ်နီၤ ပုၢ်ဖိနီၤ တဆၣ်တဆၣ် ဘၣ်လံနီၤ, မံတကပၢၢ်လံ, ကၠိလီၤလီၤနီၤ ပုၢ်ဖိနီၤ, အံၤနီၤ ပုၢ်ဖိနီၤ ကသူမံလံ, တၢ်ဒိးချီခါန့ၣ် ယမၤတ့ၢ်အီၤနီၤ ယတ့ၢ်မူတိၢ်တခါလီၤ အခိးကွၢ်တကီးလဲၣ်. အံၤနီၤ ပုၢ်ဖိနီၤ, တၢ်တခါအံၤကတ့လီၤ အဝဲမူတိၢ်ထံဃၣ်လၢဃၣ်နီၤ ပုၢ်ဖိနီၤ, ကတ့အီၤတ့လၢဖးန့ၣ်နီၤ, လၢယဒ့မုၣ်ယမံၤပှၢ်အီၣ်ဒံး, ဝဲစဲးအံၤလံနီၤ ပုၢ်ဖိနီၤ, အီၣ်ဒီးဝံၤဂၤဒံးဘၣ်အီၣ်တ့ၢ်နီၤ ပုၢ်ဖိနီၤ. ယသိလါလၢညါဖိနီၤ ပသိလါလၢဒံး, ဘၣ်တ့လီၤအံၤ, ပဒ့သးဝး ပဒ့သးဝးနီၤ ပုၢ်ဖိနီၤ. တလးတကၠိနီၤ ပုၢ်ဖိနီၤ. အံၤဒီးပုၢ်ဖိနီၤ အဝဲဟံးဒီး ဟံးဒီးမံတကၠိမနီၤ ပုၢ်ဖိနီၤ, အမံဝံၤမးကသံၣ်ဒီးထံဃၣ်, လၢအဝဲထံဃၣ်လၢမတၤလဲၣ်လဲၣ်, လၢဃၣ်နီၤ ပုၢ်ဖိနီၤ လဲၤဆွဲ, လဲၤဆွဲနီၤ ပုၢ်ဖိနီၤ ဆွဲသဒီ ထံဃၣ်လံ နမူလံနီၤ ပုၢ်ဖိ ပုၢ်ဖိနီၤ နမူလံ ကလီနီၤ ပုၢ်ဖိနီၤ, လီၤလံနီၤ ပုၢ်ဖိ, လီၤလံနီၤ ပုၢ်ဖိနီၤ, ကတ့လၢဝံၤဝံၤနီၤ ပုၢ်ဖိနီၤ. ပှၤပုၢ်ဖိနီၤ မ့ၢ်သးပ့ၤနီၣ်သ့ၣ်လၢတယီကမူၣ်လဲၣ် ပုၢ်ဖိနီၤ, တယီဒီးပၢ်ဒီးဝံၣ်မးလဲၣ် ပုၢ်ဖိ, ဝံၣ်နီၤ ပုၢ်ဖိနီၤ, အယီၢ်ဖျီတဂ့ၤမးနီၤ ပုၢ်ဖိနီၤ, အံၤတယီဝံၤနီၤ, ပုၢ်ဖိန့ၣ် အံၤနီၤ ပုၢ်ဖိနီၤ ကသ့အံသၣ်ဆဲးဆိကမိၣ်လၢကဲနီၤ ပုၢ်ဖိနီၤ, ပှၤအံသၣ်ပသ့လၢကဲလီၤ ပှၤသ့လၢအဟီ, ပလီၢ်အီၣ်န့ၣ်, လၢဖိခွါပလီၢ်အီၣ်တကဲလီၤ ပုၢ်ဖိနီၤ. အံၤနီၤ ပုၢ်ဖိနီၤ သ့လၢဆိကမိၣ်လံနီၤ ပုၢ်ဖိနီၤ, ဝံၤ ယဲ သုတကွၢ်ဘိလဲၣ်. ဖိလဲၣ်, လီၤအီၣ်မးညါ, လီၤအီၣ်မးဝဲညါ ပုၢ်ဖိဖိ, တၢ်အီၣ်ခါ တၢ်အီၣ်ဖးန့ၣ် ပုၢ်ဖိနီၤ, ပှၤကညီတၢ်အီၣ်န့ၣ် ပုၢ်ဖိနီၤ. အူလၢအူဘၣ်လိၤ, ပတဒီမး မ့ၢ်ပာ်တဒီပလဲၣ်, ပတဒီတဘ့ၣ်မး, မ့ၢ်ပာ်တဒီ, မ့ၢ်တဒီဖးဒိၣ်ဘ့ၣ်မး, တၢ်လံဧါ, တဒီဝံၤဧါ, တဒီဝံၤ တဒီပှဲၤဘ့ၣ်လဲၣ်, နနၢ်ကွၢ်လံ, န့ၢ်ဒီဒူၣ်န့ၣ်နၢ်ကွၢ်ဒီး, ယဲ နနၢ်ကွၢ်အပှဲၤဘ့ၣ်လဲၣ် နၢ်ကွၢ်ဒ်, တၢ်, တၢ်, တၢ်တၢလၢအီၣ်တဘ့ၣ်ဒီး, တၢ်ခံ, တၢ်, တၢ်ခံ, တၢ်ခံ, နတၢ်တၢခံဃီလံ, နတၢ်နထီၣ်ကၠိပှဲၤတီလံ, အံၤနီၤ ပုၢ်ဖိဖိနီၤ ပှၤယဖိခွါတဂၤအံၤနီၤ ယဖိခွါဖးတကျ့တဂၤအံၤ အီၣ်တဒီဝံၣ်တပှၢ်နီၤ ပုၢ်ဖိဖိနီၤ, အမ့ၢ်လၢယဖိခွါဝဲတိၤဝဲန့ၣ် အီၣ်ဝံၣ်လၢဆွဲနီၤ ပုၢ်ဖိဖိ, အီၣ်တဒီအီၣ်ဃီဒီး ပမၤမၤဒ်နီၤ, နမၤနီၤဃီလဲၣ်, နမၤနီၤဃီလဲၣ်, အံၤနီၤ ပုၢ်ဖိနီၤ ဟံးဒုးကွၢ်လဲၣ်, ဟံးဒုးကွၢ်ဖိလဲၣ်, နီၤ ပုၢ်ဖိနီၤ လၢကၠီမံလံနီၤ ပုၢ်ဖိနီၤ, မံလံ, အကၠီလံနီၤ, ကၠီထီၣ်လံနီၤ ပုၢ်ဖိနီၤ လံ ကသ့လီၤမုၢ်သၣ်လီၤ, ကသ့လီၤမုၢ်သၣ်ကမူၣ်နီၤ ပုၢ်ဖိနီၤ, မုၢ်သၣ်ကစၢ်ဝဲနီၤ ပုၢ်ဖိနီၤ, ဘၣ်မၤခဲန့ၣ်ကဲနီၤ, ဝဲနမူထီၣ်ညါဒီး အံၤလၢဃၣ်ထံဃၣ်လၢပလဲၤဝဲအီၣ်မး, ကတ့ဘၣ်တၢ်ဆံၣ်တကဲနီၤ ပုၢ်ဖိနီၤ, အံၤသ့ၣ်လီၤအံၤသၣ်ဆၢမိၣ်ဝံၤလံ, သ့ၣ်လီၤတၢ်ဆံၣ်ဝံၤလံနီၤ ဖုဖိနီၤ, ဘၣ်ဝ့ၢ်ဃ့အီၣ်ဆံးဖုဖိဖိ, အံၤတၢ်က့ၤပာ်ပဘၣ်လီၤဃီ, ဟဲလၢယဖိခွါအံၤ ဖိခွါအီၣ်ဆွဲမိၢ်မိၢ်ကွၢ်ဆွဲဒံးပဒါ, ဟဲလဲၣ်, ဟဲလဲၣ်, ဟဲလဲၣ်နီၤ အီၣ်တၢ်ခါန့ၣ် တဒီခိၣ်ဃံးမး ဟဲလဲၣ်မိၢ်မိၢ်ကွၢ်ဒံး, အံၤတဒီလၢယဖိခွါအီၣ်တဒီ, ဒီးအီၣ်ဖးသူ, အခိၣ်သၣ်ဃံးအီၣ်ဝဲန့ၣ်ဘၣ်. နမူထီၣ်လံဒီးလၢလီၤဘဲလံ, ယဖုဖိနီၤ အလဲၤယဝဲဆိကမိၣ်ဘျါတကဲးနီၤ ဖုဖိနီၤ, က့ၤအါဆိကမိၣ်တဲ, ဘၣ်လၢဖိဒါဘၢ, ဖးသူလီၤမၢ် အံၤနီၤ ဖုဖိနီၤ မံလံနီၤ, ကသူလံမံလံ, တၢ်ဒိးလံမံလံ, ညၣ်အူထံလံမံလံနီၤ, ကအီၣ်မံလီၤ, အီၣ်မံန့ၣ် ကစးကွၢ်ယဒ့မုၣ်နီၤ, အဝဲအကၠီ ကၠီဖိစုလီၢ်န့ၣ်ဝံၣ်ယၤတဝံၣ်ဘၣ် ကစးကွၢ်ထံၣ်နီၤ ဖုဖိနီၤ, အခိးကွၢ်ဘၣ်တကိးလဲၣ်, အံၤနီၤ ဖုဖိဖိနီၤ လၢကစးအီၣ်မံလီၤ လၢယဒ့မုၣ်ယမါလဲၣ်, ယမံၤပှၢ်လီၤဘဲမံတကဲလၢၤဘၣ်နီၤ, ဖုဖိနီၤ ကိးလီၤဒံး ကိးလီၤမနုၤဒ်လဲၣ်, ထံဃၣ်လၢဃၣ်လၢပလဲၤဝဲအီၤနီၤ ပကစၢ်ဃုအီၣ်လဲၤလဲၤလီၤအံၤ, မူတိၢ်နီၤ ဖုဖိနီၤ တ့အီၣ်မူတိၢ်, တၢ်ခါမး, အဝဲတၢ်ခါသူမ့ၢ်နံၤ, အဝဲပၢ်ဒ့ဃုထံဒီးဒ့ခံဒ့, အီၣ်ဃိအီထံ, လၢခါညၣ်ဖိပြံလၢယပၢ်လဲၤကွံာ်ဝဲဒၣ် ဟုးဝဲဒၣ်ဒီးပှၤန့ၣ်နီၤ, လၢခါညၣ်အူထံဒဲးမရဲၣ်, တၢ်ကိးသၣ်ချီ, တၢ်ခါပဒိၣ်ဒီး, ဟဲက့ၤဒ့အီၣ်မုၢ်ဆါလၢကျဲ အံၤနီၤ ဖုဖိဖိနီၤ လၢယဒ့မုၣ်တဂၤန့ၣ် လၢမုၢ်ဂီၤအီၣ်မံတဘျီလီၤလဲၣ် လီၤဘဲတကဲလီၤနီၤ ဖုဖိဖိနီၤ, မ့ၢ်လီၤ, ပၢ်လီၤ, အံၤနီၤ ဖုဖိဖိနီၤ ကအီၣ်မံလီၤနီၤ ဖုဖိဖိနီၤ, ဟံၣ်အီၤတဒီန့ၣ် အကနၣ်န့ၣ် ဟံၣ်အီၤပာ်တဒီဝံသၣ်ခံနီၤ ဖုဖိဖိနီၤ, အံၤနီၤ ဖုဖိဖိနီၤ ကအီၣ်မံလီၤနီၤ, အီၣ်လီၤအီၣ်လီၤ, ပှၤဖုဖိဖိနီၤ, လဲၤကအီၣ်မံထံထံ လဲၤဖိဃီ လဲၤမတၤဒုဃီ တဲတဘၣ်နီၤ ဖုဖိဖိနီၤ, အီၣ်မံမ့ၢ်ဧါဒ့မုၣ်, ဝံကိးလဲဒီး ကိးလဲ ကိးလဲ မံၤပှၢ် မံၤပှၢ်ဝံသၣ်ခံတထံၣ်ဘၣ်လဲၣ်, ထံဆါနီၤ ဖုဖိဖိနီၤ, หนึ่งแถมหนึ่ง ယတဲလၢပာ်ယၤတနံၤဘၣ်ဒ်လဲၣ်, တယၤကၠီတဲဒၣ်ဝံၤလၢအီၣ် လၢပဒိၣ်ဒီးန့ၣ်, ပဒိၣ်ဒီး, ပှၤဖုဖိဖိနီၤ အီၣ်မံဘၣ်တကိးဒီးဒ့မုၣ် လဲၤယမါလဲၤယမံၤပှၢ်ဝံၣ်မးနီၤ ဖုဖိနီၤ, ထံဖိပာ်တၢ်ခဲ ထံဖိပာ်တၢ်ခဲ ထံကါခးဝံၣ်တံၢ်ဒီး, ဖုမၤထံကါမုၢ်ဒိၣ်ထံကါ, ထံထံဟဲ ပဒိၣ်ဒီး, ပဒိၣ်ဒီး, ထံထံအီၣ်သ့ဝံၣ်မးနီၤ. အံၤနီၤ ဖုဖိနီၤ တၢ်ဒိးခါအံၤ, ယမါဒီး ယဒ့မုၣ်ဒ့ၣ်အီၤလၢတမ့ၢ်ကျိနီၤ ဖုဖိနီၤ, တမ့ၢ်ကျိန့ၣ်, နက့ၤအီၣ်လဲၣ်, ညၣ်အူထံဝံၣ်တပှၢ်နီၤ ဖုဖိနီၤ. မၤယၤ နကၠီစုလီၤဝံၤမ့ၢ်ဧါ, ပှၤယမံၤပှၢ်အဝဲအနီၢ်ဆဲးကဲနီၤ ဖုဖိနီၤ. ဘျီကသူလၢ ဘျီကသူဟါ. မၤစုမဲထီနီၤ. မ့ၢ်မ့ၢ်တမံၤဘၣ်. ဘၣ်ထံးဘၣ်ဒီးတၢ်တီလီၤအီၣ်ထီၣ်ပာ်လဲၣ်, ထံၣ်ဒီးခီသ့ၣ်, လၢမုၣ်ကနီၤပှၢ်ဟံၣ်ဒီး ကစၢ်မဲာ်ဆှးဘၣ်န့ၣ်, တၢ်ပှၢ်ကတၢၢ်န့ၣ်လီၤ. အံၤနီၤ ဖုဖိနီၤ, တဲတၢ်ခါဒီး, တၢ်ခးဒီး ချီအီၣ်ခိၣ်ထံဒီး ပုၢ်ဖိနီၤ, ပှၤ ခးတကွၢ်တၢၢ်ဒီး ပုၢ်နီၤ ခးတကွၢ်, ပှၤသးယဒ့မုၣ်ခံဂၤ ဘၣ်မနုၤသ့ၣ်ညါဘၣ် ပုၢ်ဖိနီၤ, အနံၤညါ နမၤဒ်လဲၣ်, ဖဲလဲၣ် နလဲၤမ့ၢ်သးလၢမ့ၢ်ပှၢ် ပျၢ်တဝဲမ့ၢ်သးမ့ၢ် မၤဒ်လဲၣ် ပှၤတဲနံၤယၤတဲဒၣ် ပူၤဃိန့ၣ် ဝါတလၢ်လီၤမး, ဘၣ်ဒီးဝံၣ်မး, ပှၤပုၢ်ဖိနီၤ ဝံၣ်တပှၢ်နီၤ, တယမံၤပှၢ်ယမါယဒ့မုၣ်, တဲမၤတချုးနီၤ မၤအီၣ်ဝံၣ်အီၣ်တဝံၣ်ဘၣ်တဲတဘၣ်ဘၣ်နီၤ, ပှၤဝံၣ်တပှၢ်လဲၣ်, လီၤဘဲ, တဲတၢ်မၤချုးဘၣ်, တၢ်ခးဒီးဝံၣ်ပှၢ် ညၣ်ဘၢၣ်လံပျီနီၤဘျါ, ညၣ်ဝံၣ်ဘၣ်စၢ်ဝါ, အီၣ်တလၢလၢကီးလၢ မၤကယီယီ, မမ ခီခွဲ အီၣ်ဃဲအီၣ်လၢ အီၣ်ဃဲအီၣ်လၢ, ညၣ်ခွံ ညၣ်ခွံကတၢၢ်မ့ၢ်ဘၣ်, ပစံၣ်လီၤက့ၤလီၤ, တကီၢ်ကၠီၣ်ကြီနီၤ ပုၢ်ဖိအိၣ်နီၤ, နကွၢ်ဝံၣ်မး, မ့ၢ်ဒီဒူၣ်လဲၣ်, ပှၤန့ၢ်အီၤ, ကပၤညါအံၤ လၢတကပၤလံ အိၣ်ဒံးတကပၤလံ, နကွၢ်သၢကပၤ, တၢ်, တၢ်မၤတၢ် မတခါ, တၢ်တ့အီၤဝံၣ်တ့လီၤ, န့ၣ်တၢ်ဃိလၢဃာ်သုအဖံးအယၢ်ဘျီ ယဃီယဝါဝဲန့ၣ် ဘၣ်တ့လီၤ, အနဝဲဒၣ်နဖးန့ၢ်အီၤလၢ ယဝဲတဘၣ်, မ့ၢ်ဒ့မုၣ်ဝံၤမ့ၢ်ဒ့မုၣ်, သုဘီသးလၢ ညါခါအံၤဘၣ်လူၢ်ညါ, ဘၣ်စံၣ်လူၢ်, စံၣ်လူၢ်စံၣ်လီၤ, ဝံၣ်မး, ဝံၣ်ပတၢ်န့ၣ် ဃုဘၢကီးလံ ဝံၣ်မး, လၢစီၤမုၢ်ဆါဝံၤဧါ, နမဲာ်တအိၣ်ဘၣ်ယဘ့ၣ်နအီၣ်ကဘၢဘၢနီၤ, ယမံၤပှၢ်လဲၣ် ယမံၤပှၢ်ဂၤပှၢ်, မံၤပှၢ်လဲၤမ့ၢ်သးလဲၣ်, ဝံၣ် ဧါ, ပှၢ်ယမံၤပှၢ်ယါချၢၣ်ခံလီၤခီလံနီၤ ပုၢ်ဖိနီၤ. တၢ်ဒိးညၣ်အုၣ်ထံဒဲး, ပှၤယမွ့တိၢ်ကဟဲညါပုၢ်ဖိနီၤ, ညၣ်လၢလၢဘျီၣ်သိကဲသုမး, သုမ့ၢ်ဘိ, ညၣ်အိၣ်လၢဖးလၢ်, ညၣ်အိၣ်လၢဖးလၢ်, မ့ၢ်ကဘၣ်လၢ ညၣ်အိၣ်ညၣ်ဟုၣ် အဝံၣ်မး, ညၣ်ဟါ, မၤတလီၤဘျၢလီၤညၣ်တကျီ, ဘျၢဘၢမ့ၢ်ဒ့မုၣ် မ့ၢ်အိၣ်ခံဘၣ်ယါ, အီၣ်ဃီနီၤ ပုၢ်ဖိနီၤ, ကဲနအံထံဖျါ တဝံၣ်ကဲဒိးအိၣ်လၢၤဘၣ်, ခံလီၤခီလံနီၤ, ယသၢလီၤခီလံ, တဂၤဖးန့ၣ် ပုၢ်ဖိနီၤ, ခံလီၤခီတဂၤ သၢလီၤခီတဂၤ, ယဲကၠီပိၢ်မး, တလီၤခီလၢပုၢ်ဖိနီၤ. အဘၣ်ကၢ အဘၣ်ကၢ ဖီတဂ့ၤနီၤ, ဆွ့မ့ၢ်ဆွ့မနုၤ ဆွ့တၢ်ခါန့ၣ် ဆွ့သ့ဘၣ်နီၤ ပုၢ်ဖိနီၤ, ယဒုးနဲၣ်တၢ်ခါဒီး ယဒုးနဲၣ်တၢ်ခါအံၤမး, ဆိကမိၣ်ကမၣ်န့ၣ်နီၤ ပုၢ်ဖိနီၤ, ယဒုးနဲၣ်န့ၢ်မ့ၢ်အီၤနီၤ, ဆိကမိၣ်န့ၣ်ဘၣ်တီ အဂၤဒ်ဆိကမိၣ်ခါ, ကန့ၣ်မး ကၠီပိၢ်တဲလီၤနံၤဘၣ်, မးကၠီပိၢ်တဲလီၤနံၤဖဲန့ၣ် အီၣ်မ့ၤချ့မ့ၢ်လဲၣ်, ပှၤကိးလၢဘၣ်တံၤန့ၣ် ပှၤဝဲနံၤန့ၣ်လီၤ, နတၢ်ဖးသ့ၣ်ညါ ကဲလူမူဝဲကလဲၣ်န့ၣ်, ပမ့ၢ်မၤကဲ ပမ့ၢ်မၤကဲကဲလီၤဒီး, နဒုးကွၢ်လဲၣ် ယပုၢ်ဖိလဲၣ် အစုမုၢ်တဆၣ်မး ပုၢ်ဖိနီၤ ကဲလူမူဝဲကဲနီၤ ပုၢ်ဖိ, ယထံၣ်နီတဘျီဘၣ်. ယညၣ်ဂၤပှၤတဘျၢနၤဒီး ဝံၤမးယၤ, လီၤဘဲဒၣ်စ့လၢအီၣ်ညၣ်ပူၤပြံတချုးဒီးလဲၣ်, ဘၣ်စုလီၤဝံၤဒီး မ့ၢ်ဘၣ်လီၤဘဲဒိၣ်ကဲမ့ၢ်ယၤ မ့ၢ်အီၣ်လၢညၣ်ဖိပြံဒီး ဘၣ်ပှဲၤအဃ့မး အီၣ်လၢဆိညၣ်ခံ, အခိၣ်ညၣ်ကဲ, ပှၤကသူတခွးဝံၣ်မး ထံမးဝံၣ်တံၢ်, ယဒုးမုၢ်ထံဝံၣ်တံၢ်, ယဝံၣ်မး, အညၣ်ဆၢဂ့ၤမး, တၢ်ဝံၣ်န့ၣ်သ့ၣ်ညါဂ့ၤမး, တၢ်တခါဝံၣ်န့ၣ်သုသ့ၣ်ညါဘၣ်, တၢ်ခါဒီး, အသးပှၢ်လၢခံလၢပျီ တၢ်ခါဒီးစုဒီး အကိးဝံၣ်မး, ဆၢကွၢ်ကွၢ် အီၣ်ဒီး တၢ်အိၣ်နီတမံၤ အီၣ်ဒ့အီၣ်ယၢ်ဘၣ် တၢ်ခါဒီးစုန့ၣ် ဝံၣ်သ့ ပှၤဖိဖိဖိလဲၣ် ယဖိသဒါဟးက့ၤလံ. ပပၢ်ပာ်နထံဟါလံနီၤ, ပပၢ်ပာ်တၢ်ထံဟါလံ, အဝဲဟဲတကဲး လိာ်ကွီၢ်ဆီဒ့ဒ့မုၢ်န့ၣ်ပှၤ, ပှၤဖိဝဲနီၤ လၢယဖိခွါသၢဂၤ, ယဖိခွါခံဂၤ ယဖိသဒါတဂၤ, မၢအီၣ်မ့ၤလၢတၢ်လီၢ်ခံနီၤ ဖိဝဲနီၤ, အလဲၤယလဲၣ်ဝဲ, အီၣ်မ့ၤ, မိၢ်ပၢ်လီၤပဲာ်ဒိၣ်ယဲ အတၢ်န့ၣ်အီၣ်မ့ၤဒီး အဝဲအလီၢ်တကျီကဒီး ပုၢ်ဖိအိၣ်ဖိနီၤ, ပှၤအီၣ်မ့ၤတၢ်န့ၣ်ဟဲညါ ဟဲဒိၣ်ဒိၣ်ဝံၣ်ဒိၣ်ဒိၣ်, တဲမးချုးဘၣ်, ပှၤလၢယၤသိလီၤဖိအပူၤလီၤန့ၣ်, ကဲသူဝဲ, အအိၣ်ခံကျီၢ်ယဲ, အိၣ်ခံကျီၢ်န့ၣ် ကမ့ၢ်ဒၣ်နီၤ, တၢ်ဘဲဘၣ်နဖဲန့ၣ် နကလဲၤ, ယတသ့ၣ်ညါနီတဘျီ, ယအီၣ်ဝံၣ်ညါကိးခိၣ်တၢ်ခံလီၤ, အိၣ်ဘၣ်ခါသံၣ်န့ၣ်လီၤ, အအိၣ်ဖဲ, လၢပၢၤဆၢလၢခံကၠိ, အတမၤသးလၢတၢ်သူၣ်တိၢ်, မၤသးလၢပှၤညီခါညါခိၣ်ကၢ်န့ၣ် ပှၤဖဲဒၣ်ခံကၠိန့ၣ်, လၢခံကၠိန့ၣ်, နအီၣ်ဒီးနကီထီၣ်နါထီၣ်ဒီး ညၣ်မ့ၢ်သးတ့ၢ်တဲန့ၣ်, နအီၣ်နမၤချုးဝဲတၢ်တဘိတိၤလီၤ, အကဲနမ့ၢ်ထုးအီၤန့ၣ် အကဲဝဲဘၣ်သးအီၣ်တၢ်တ ပှၤတဘ့ၣ်စံးလၢပံၤနီၤ, နပူၤဒီး, ညၣ်အူညၣ်အူ, တၢ်ဘၣ်တစၢ်ဘၣ်နီၤ ကအီၣ်သၢခွါလီၤယဲ ပှၤဝံၣ်မးနီၤ ပူၤနီၤ, ဖးလၢကွၢ်ယဲလီၤ. ဘ့ၣ်ကဲထီၣ်ဝဲလဲၣ်, မၤလၢအဝဲတၢ်ဘ့ၣ်ဘျၢတၢ်န့ၣ်တအါဒီး ဘၣ်မၤလၢဘျၢတၢ်န့ၣ်အါဘ့ၣ်, တၢ်ဘ့ၣ်ဘျၢ မၤကၠီကိၣ်မ့ၢ်တကဲး, ညၣ်လဲၤလဲၤကကါလီၤဝဲဒၣ်. ကၠီကိၣ်မ့ၢ်တချုးပခံဘၣ်နီၤ, ယပညီပမုၣ်သၢဂၤလွံၢ်ယဲၢ်ဂၤ ယချုးဒၣ်ခံဒီဂၤလီၤ, တဂၤလၢခံကွၢ်လဲၤလဲၤလီၤမ့ၢ်ဧါ. မၤကၠီကိၣ်ဒီး အီၣ်မ့ၢ်ကဘၢဘၢလီၤဖုနီၤ, အီၣ်မ့ၢ်ကဘၢဘၢလီၤ တဲလီၢ်ခံကဘၢဘၢလီၤဖုနီၤ. ဟဲတပှၢ်, ကူပညၣ်တပှဲၤဖးန့ၣ်ဝံၣ်တံၢ်, ဆံးဆံးဟဲဝံၣ်မး, လဲၤတုၤလီၤလၢ, ယၤ, ပှၤပုၢ်ဖိအိၣ်ဖဲနီၤ, အီၣ်မ့ၢ်တဂၤ အီၣ်မ့ၢ်ဝံၤတဂၤ ခံဂၤသၢဂၤလံနီၤ ပုၢ်ဖိနီၤ, လၢယဖိခွါဟဲအီၣ်မ့ၢ်ဒၣ်လီၢ်ခံနီၤ ပုၢ်ဖိ. ယဒ့မုၣ်ဒုးအီၣ်မ့ၢ် အဖီဂၤတၢ်ဖီအီၣ်ကနီၤ ဘျၢပလဲၤဃုအီၣ်ဘၣ်တကိးတၢ်ဟဲက့ၤဖီအီၣ်လံဟံၣ်နကွၢ်, အီၣ်ဝံၣ်မးအီၣ်ညါတဲတၢ်တခိၣ်ဒီး, ဒ်လီၤဘဲမံၤဒီးစ့ၢ်ဘၣ်. ပုၢ်ဖိအိၣ်ဖဲနီၤ မၤလၢကသ့ၣ်ညါဘၣ် ယဒ့မုၣ်ယဲအီၣ်မ့ၢ်, အီၣ်မ့ၢ်ဝံၣ်မး, အီၣ်မ့ၢ်ဝံၣ်တပှၢ်မးတဝံၣ်ဒံးဘၣ် အီၣ်မ့ၢ်လၢ အီၣ်မ့ၢ်ဝံၣ်တပှၢ်တၢ်န့ၣ်လၢခံလီၤဃီလံ, ဝံၣ်ဂၤဒီးဝံၣ်ဂၤန့ၣ် သးအီၣ်ဝံၣ်တဝံၣ်ဂၤန့ၣ် ဝံၣ်သံလၢခံလီၤဃီအံၤ. ဒီးမ့ၢ်အီၣ်မ့ၢ်ဒံးစ့ၢ် အီၣ်ညါကသူညါခွါ အီၣ်တချုးဒီး အီၣ်ဆိလၢမူၣ်, မူၣ်အံၤတိၢ်ထံဃၣ်တခါ, ဒီးညၣ်အုၣ်ထံဒဲးဖဲန့ၣ်, တၢ်ခါဒိးထံ, အီၣ်ဒံးတၢ်ခါဒိးထံ, အီၣ်လဲၤလိၤအီၣ်လီၤ, လၢအီၣ်မ့ၢ်ဘူးဟၢဖၢကကး မ့ၢ်အီၣ်က့ၤညၣ်တခွးလံတၢ်လီၢ်ခံ တၢ်ညၣ်ခွးကဲညၣ်ဖိပျံၤလံဧါ, အီၣ်တၢ်လီၢ်ခံဘှဲဘှဲလီၤနီၤ. လၢယမံၤကွၢ်တဂၤမး အီၣ်မ့ၢ်လၢဖှဲးခွးလဲၣ်, သၢခွး, ညၣ်ပုၢ်အိၣ်ဒၣ်လၢယမံၤဘၣ်လၢသၢခွး ညၣ်ပုၢ်အိၣ်နီၤ. ဒ့မုၣ်ကျါအီၣ်လၢဂၤခံခွး, အမ့ၢ်ကစၢ်န့ၣ်လၢခွးတကၢၢ်နီၤ ပုၢ်အိၣ်နီၤ. အပုၢ်အိၣ်ဖိလၢဒ့မုၣ်တဂၤ, လဲၤအဝဲအီၣ်မ့ၢ်ဝဲလဲၤသံအီၤလီၢ်ခီနီၤ ပုၢ်အိၣ်နီၤ, လီၤမၢ်တဂၤလံ. ယကၠီပှဲၤ အဝဲတဲအီၣ်ဒၣ်ဝံၣ်မး ယအီၣ်, အဝဲမုၢ်ကလၢဖဲ အဝဲထိအံၤဖိဒံး ထိအံၤဖိဝဲ မ့ၢ်ယဟဲအီၣ်မ့ၢ်ဒံးအီၤ, မ့ၢ်ယဟဲကွဲဒံး မုၢ်ကနီဒံး မုၢ်ကလၢယတကိးမုၣ်ဟဲအီၣ်မ့ၢ်ဒံး, လၢကၠီပှဲၤဟံၣ်နီၤ, ယဟဲအီၣ်မ့ၢ်ပှၤ ယထံၣ်အတဲအီၤဒံးပှၤ ယဖိသၣ်အီၣ်မ့ၢ်တကဲလၢၤဘၣ်လံ, ပှၤယအီၣ်လၢဝံၣ်မး. ဖီလဲၣ်ဖီလဲၣ် ဝံၣ်ဧါဖီလဲၣ်, ဝံၣ်ဝဲ, ပှၤဖီလဲၣ်တၢ်တကနံၤညါ အသးဘၣ်ဒိညါ တဲဝဲတထီၣ်လၢၤဘၣ်နီၤ, ဒီးအီၣ်မ့ၢ်ကိးဟီၣ်အကနံၤ တဲတဘၣ်ဘၣ်နီၤ ပုၢ်အိၣ်နီၤ. အံၤနီၤ ပုၢ်အိၣ်ဖိနီၤ, အခါအံၤ အီၣ်မ့ၢ်အီထံဝံၤတဘျုးဂၤလံနီၤ ပုၢ်အိၣ်နီၤ, အီၣ်န့ၣ် ယဒ့မုၣ်တဂၤ ယမံၤပှၢ်တဂၤ ယဖိခွါ, ဒီးယမါနီၤ ပုၢ်အိၣ်နီၤ, ယကမၤကတၢၢ်တၢ်ဂီၤမူနီၤ ပုၢ်အိၣ်နီၤ, ပုၢ်ဖိဝဲၢ်ဖိမုၢ်အဖါတံၢ်လၢကွၢ်ယတၢ်ဂီၤမူန့ၣ် အီၣ်ဆူၣ်အီၣ်ချ့နီၤ, မၤစံးဘၣ်ယထီၣ်ထီ ကဲသ့ခိၣ်သ့နၢ်, ကဲကရူၢ်သရၣ်ကိးဂၤဒဲးနီၤ, အမူဘၣ်. တၢ်ဘျုးတမူတကိးကိးဂၤဒဲးနီၤ, လဲၤကွၢ်ဒီးပတၢ်ဂီၤမူ စံးဘျုးစံးဖှိၣ်သုဖးဒိၣ်နီၤ, လဲၤကွၢ်ဒီးပတၢ်ဂီၤမူနီၤ, မ်ယွၤဆိၣ်ဂ့ၤနၤဒီးပှၤဟံၣ်ဖိဃီဖိကိးဂၤဒဲး, စံးဘျုးဘၣ်သုဖးဒိၣ်နီၤ. တၢ်ဘျုး တၢ်ဘျုးနီၤ, bye bye. တၢ်ဘျုးဖးဒိၣ်ကိးဂၤဒဲး, bye bye. ယၤဟီ, အီၣ်ဝံၤနီၤ, အီၣ်ဝံၤနီၤ, အီၣ်ဝံၤကီးလၢဒီး.